ဒီပုၢ်ဒီဝဲၢ် နမူတကိးဘၣ်လၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနၤညါအံၤဟံးန့ၢ်ကဒီးဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် အဝဲဒၣ်လၢအပူၤကွံာ်န့ၣ်ဒီး ယတဲဂုာ်တံၤသကိးသ့ၣ်တဖၣ်တစဲးဖိလံ, ဘၣ်ဃးဒီးပှၤလၢဘၣ်တၢ်လံၣ်အီၣ်လၢ online အလီၢ်ခဲလၢာ် 61 ဂၤ, တၢ်တဝီန့ၣ်ဒီး ပနၢ်ဟူလၢယိၤကပျၢ်ကွံာ်အီၤ ပူၤကွံာ်တဘျုးသီလံ, တပျၢ်ကွံာ်ဘၣ် လီၢ်ခၢးဝဲဒၣ်တပျၢ်ကွံာ်ဝဲဒၣ်ဘၣ်န့ၣ် အတၢ်တိာ်ပာ်လၢကဟဲပျၢ်ကွံာ်ဝဲဒၣ်လၢတၢ်တနံၤညါအံၤ, တနံၤညါအံၤဃီန့ၣ်ဒီး ယိၤအပဒိၣ် တၢ်ဒီသဒၢဝဲၤကျိၤခိၣ် ဖဲအဝဲဒၣ်မၤတဲာ်မၤပံးဝဲဒၣ်မ့ၣ်အူလၢကီၢ်ပယီၤဝံၤဘျီန့ၣ်ဒီး အဝဲဟဲလီၤဆှၣ်တၢ်ဟဲလီၤကွၢ်တၢ်, အဃိသတးဒီးန့ၣ် သူဝဲဒၣ်တၢ်ဆၢကတီၢ်တနံၤညါအံၤ ပျၢ်လီၤက့ၤဝဲဒၣ် ပှၤ 61 ဂၤ လၢ BGF ဖီၣ်ဃာ်ဝဲဒၣ်န့ၣ်လီၤ. လီၢ်ခၢးဝဲဒၣ်တပျၢ်ဝဲဒၣ်ဘၣ်န့ၣ် အိၣ်ခိးဝဲဒၣ်ယိၤအပဒိၣ်တဂၤကဟဲတၢ်လီၤ. နီၢ်ကီၢ်န့ၣ် ဒုးကဘၣ်ပျၢ်ဝဲဒၣ်တဘျုးသီလံ. တၢ်ကစီၣ်န့ၣ် The Reporter ကွဲးလီၤဝဲဒၣ်အခိၣ်တီကကါအံၤနီၤ, ခိးခိးယကကွၢ်လၢတၢ်ဂီၤတစဲးဖိ, အတၢ်ဂီၤတအိၣ်ဘၣ်. အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢ BGF ส่งตัว 61 ชาวต่างชาติ มาฝั่งไทยแล้ว တဲဝဲဒၣ်, တဲဝဲဒၣ် BGF န့ၣ် ပျၢ်ကွံာ်ဝဲဒၣ်ပှၤ 61 ဂၤ လၢဘၣ်တၢ်လဲၤလံၣ်အီၣ်အီၤလၢသူမှဲကၢၢ်ခိၣ်အလီၢ်လံ, တဲဝဲဒၣ်ကကါန့ၣ်, ဒီးပှၤ 61 ဂၤအံၤန့ၣ် ပၣ်ဝဲဒၣ်ကီၤလၤသူ, ပၣ်ဝဲဒၣ် Ethiopia, ပၣ်ဝဲဒၣ် Indonesia, တဲဝဲဒၣ်ခဲလၢာ်ခဲဆ့န့ၣ် ဘၣ်တၢ်လံၣ်အီၣ်အီၤလၢကဘၣ်လဲၤဟးလီအီၣ်ပှၤဂုၤပှၤဂၤ လၢရၤမတံအတၢ်ပၢန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤသ့ၣ်တဖၣ်န့ၣ် မုၢ်လၢ်ဝဲဒၣ် လၢကက့ၤဘၣ်လၢအကစၢ် ဒီးကစၢ်လီၢ်လၢအဆိအချ့, ဝံၤဘျီန့ၣ်ဒီး ယိၤတၢ်ဒီသဒၢဝဲၤကျိၤခိၣ်န့ၣ် တဲဝဲဒၣ်လၢပတူၢ်လိာ်မုာ်သု ဆူတၢ်သဘျ့လံ, တဲဝဲဒၣ်ကကါန့ၣ်, အခီပညီန့ၣ်ဒီး ပှၤသ့ၣ်တဖၣ်အံၤ ဒိးန့ၢ်ဘၣ်က့ၤတၢ်သဘျ့လံ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 6, 2, 2025, ပူၤကွံာ် 6 နၣ်ရံၣ်လံ ခါခါအံၤခီန့ၣ်ဒီး လၢယိၤကီၢ်န့ၣ် မုၢ်နၤခီ 8 နၣ်ရံၣ်တခီ, အတၢ်န့ၣ်ဒုးကွဲးလီၤဝဲဒၣ်ကဘၣ်ဝဲဒၣ် လၢမုၢ်ဆါခီလံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ 6, 2, 2025 န့ၣ် လၢကီၢ်ကၠီၣ်တဲၣ်ကီၢ်ပယီၤတိၤတၢ်ရ့လိာ်မုာ်လိာ်ခံဘိတဘိ, တဲဝဲဒၣ်ဖဲန့ၣ်န့ၣ် BGF အသုးသ့ၣ်တဖၣ်န့ၣ် အသုဝဲပျၢ်က့ၤဝဲဒၣ် ပှၤ 61 ဂၤ လၢအမ့ၢ်ဝဲဒၣ်ပှၤလၢဘၣ်တၢ်လဲၤလံၣ်အီၣ်အီၤ လၢအဝဲဒၣ် online အတၢ်လီၢ် ပကိးလၢ call center scammer သ့ၣ်တဖၣ် လၢတၢ်လီၢ်န့ၣ် လၢစွ့ၤကိၢ်ကိၤ လၢရၤမတံ လၢကညီကီၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး ပှၤ 61 ဂၤန့ၣ်ဒီး လၢတၢ်ပျၢ်ကွံာ်တဘျီညါအံၤန့ၣ် BGF န့ၣ်ဒီး အဝဲဆဲးကျိးလီၤဝဲဒၣ်အသးဒီး หน่วยเฉพาะกิจราชมนู ဒ်သိးဒီး တဲဝဲဒၣ်ယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဟဲဟံးန့ၢ်က့ၤဝဲဒၣ် ဖဲတၢ်လီၢ်လၢအဝဲသ့ၣ်လီၤသးအလီၢ်န့ၣ်မး, ဒီးလၢယိၤတကပၤန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးတၢ်ဒီသဒၢဝဲၤကျိၤခိၣ် ภูมิธรรม เวชยชัย ပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တူၢ်လိာ်ဝဲဒၣ်ပှၤသ့ၣ်တဖၣ်ဘျီန့ၣ် လဲၤဆှၢဝဲဒၣ်ဆူတီမီအရူၢ် ဒ်သိးဒီး ကသမံသမိးကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကအံၤ တဲဝဲဒၣ် ภูมิธรรม เวชยชัย ကီၢ်ကၠီၣ်တဲၣ် တၢ်ဒီသဒၢဝဲၤကျိၤခိၣ်န့ၣ်ဒီး အဝဲတဲဝဲဒၣ်ကကအံၤ အဝဲကတိၤတၢ်ဒီးပှၤ 61 ဂၤလၢဘၣ်တၢ်ပျၢ်ကွံာ်အီၤန့ၣ် တဲဝဲဒၣ် အဝဲအံၤ မ့ၢ်ဝဲဒၣ်ပှၤသ့ၣ်တဖၣ်အံၤ လၢဃ့ထီၣ်ဝဲဒၣ်တၢ်မၤစၢၤခီဖျိလၢကီၢ်ကၠီၣ်တဲၣ်, ဒီးတၢ်တနံၤညါအံၤန့ၣ် တဲဝဲသုကိးနီၢ်ဂၤဒဲး သုဒိးန့ၢ်ဘၣ်တၢ်သဘျ့လံ. အဃိသတးဒီးန့ၣ် တဲဝဲဒၣ်ဆူမဲာ်ညါတပတီၢ်န့ၣ်ဒီး သုကဘၣ်နုာ်လီၤ လၢတၢ်သမံသမိးတၢ်ဂ့ၢ်တၢ်ကျိၤသ့ၣ်တဖၣ် ဝံၤလီၤန့ၣ် ကွဲးဝဲဒၣ် เพราะเราอยากรู้ว่าท่านเข้ามาได้อย่างไร တဲဝဲဒၣ်လၢပအဲၣ်ဒိးသ့ၣ်ညါန့ၣ် ပအဲၣ်ဒိးသ့ၣ်ညါလၢသုဟဲနုာ်လီၤကလဲၣ်, มาทางไหน သုဟဲလၢကျဲဖဲလဲၣ်တဘိလဲၣ်, มานานหรือยัง သုဟဲဖးယံာ်လံဧါ, วิธีการเข้ามาเป็นอย่างไร သုဟဲလီၤကျဲသ့ၣ်တဖၣ်န့ၣ် သုဟဲအမျိုးအစားဒ်လဲၣ်, ซึ่งเราอยากให้ท่านให้ข้อมูลกับเรามากที่สุด ပလိၣ်ဘၣ်လၢနသုကဘၣ်တဲပၠးပှၤခဲလၢာ်ခဲဆ့ တဲဝဲဒၣ်, โดยประเทศไทยมีความยินดีที่จะรับตัวทุกคนเข้ามา တဲဝဲဒၣ်ပဝဲဒၣ်ကီၢ်ကၠီၣ်တဲၣ်န့ၣ် ပမုာ်သးလၢပကမၤစၢၤသုတူၢ်လိာ်သုဟဲက့ၤကိးနီၢ်ဂၤဒဲးလီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤ ပဝဲဒၣ်ကီၢ်ကၠီၣ်တဲၣ်န့ၣ် ပဆဲးကျိးဒီး မီၤသီအရူၢ် အခီပညီမီၤသီလၢအပှၤထံဖိကီၢ်ဖိဘၣ်တၢ်လံၣ်အီၣ်ဖဲန့ၣ်သ့ၣ်တဖၣ် အရူၢ်ကိးဖျၢၣ်န့ၣ် တဲဝဲဒၣ် အဃိသတးဒီးန့ၣ် သုကဘၣ်တဲပၠးပှၤတၢ်ဂ့ၢ်တၢ်ကျိၤမ့ၢ်လီၤတံၢ်လီၤဆဲး, ဒ်သိးဒီးပကသ့ၣ်ညါဒီးပကမၤစၢၤသု ဝံၤဘျီန့ၣ်ဒီး ပကဆှၢက့ၤသုလၢ သုထံသုကီၢ်ကဘၣ်ကညီဝဲဒၣ်အဂီၢ်န့ၣ်လီၤ. အဝဲန့ၣ် ဖုံထၣ်ဝ့ၣ်ထံယါဆၣ်ကတိၤတၢ်ဒီးပှၤ 61 ဂၤ, အဲၣ်ဒိးသ့ၣ်ညါဝဲ နဟဲနုာ်လီၤကလဲၣ်, နဟဲလီၤကျဲဖဲလဲၣ်, နဟဲလီၤဖးယံာ်လံဧါ, နဟဲလီၤအပိၢ်စၢ်ကလဲၣ်ခီလဲၣ်, နဘၣ်တဲပၠးပှၤခဲလၢာ် တဲဝဲဒၣ်. တၢ်တခါန့ၣ်မ့ၢ်တၢ်လၢအရ့ဒိၣ်မးနၤဧၢ. ဝံၤဘျီန့ၣ် အဝဲတဲဝဲဒၣ်ကကအံၤ, ขอให้ท่านสบายใจ ขอให้ความร่วมมือในการให้ข้อมูลให้ได้มากที่สุด တဲဝဲဒၣ်သုကိးနီၢ်ဂၤဒဲး, တလိၣ် worry တဂ့ၤ, တလိၣ်ဘၣ်ကိၢ်ဘၣ်ဂီၤတဂ့ၤ, သုကဘၣ်တဲပၠးပှၤသုတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်ခဲဆ့, ကကဲဘျုးကဲဖှိၣ်ဝဲဒၣ် လၢတၢ်ကဖံးစၢၤမၤစၢၤက့ၤ ပှၤလၢအအိၣ်တ့ၢ်က့ၤသ့ၣ်တဖၣ်ဆူမဲာ်ညါ တဲဝဲဒၣ်. အဃိသတးဒီးန့ၣ် သုကဘၣ်တဲပၠးပှၤ တၢ်မ့ၢ်တၢ်တီခဲလၢာ်ခဲဆ့န့ၣ်လီၤ. အဝဲန့ၣ်တၢ်ဒီသဒၢဝဲၤကျိၤခိၣ် တဲဝဲဒၣ်ဆူပှၤ 61 ဂၤ လၢဘၣ်တၢ်ပျၢ်ကွံာ်အီၤလၢတၢ်တနံၤညါအံၤန့ၣ်လီၤ. ဝံၤဘျီန့ၣ်ဒီး ပှၤမၤတၢ်ကစီၣ်သ့ၣ်တဖၣ်န့ၣ် လဲၤသံကွၢ်ဝဲဒၣ် India တဂၤ, Ethiopia တဂၤ, ဒီး Indonesia တဂၤ, တဲဝဲဒၣ်ပှၤသၢဂၤန့ၣ်ဒီး အဝဲပာ်ဖျါထီၣ်ဝဲ တဲဝဲဒၣ်လၢ ถูกหลอกให้ไปทำงานเป็น scammer ในเมียวดี ဘၣ်တၢ်လံၣ်အီၣ်သုဝဲသ့ၣ်တဖၣ် လၢကလဲၤကဲဝဲဒၣ် scammer လၢရၤမတံအဝ့ၢ်တၢ်ပၢန့ၣ်လီၤ. လၢ Indonesia တဂၤန့ၣ် အဝဲတဲဝဲဒၣ်ကကအံၤ, ပှၤလၢအမၢအီၣ်ပှၤန့ၣ် မ့ၢ်ဝဲဒၣ်ပှၤတရူးဖိ မၢဝဲဒၣ်ပှၤန့ၣ် ခီပညီအခိၣ်ဆၢၣ်န့ၣ်ဒီး တဲဝဲဒၣ်လၢပှၤမၤတၢ်လီၢ်ဖဲန့ၣ်န့ၣ် မ့ၢ်တရူးလီၤ. မၢပမၤတၢ်, တၢ်ဃိသတးဒီးန့ၣ် တဲဝဲဒၣ်သးဒီးသးမါန့ၣ် ပဘၣ်တၢ်မၤဒၢၣ်ပှၤ, သးဝဲန့ၣ် သးဟဲအိၣ် သးဟဲဖျိးဖဲဖဲန့ၣ် အိၣ်တလါဘျဲၣ်လံ. အဃိသတးဒီးန့ၣ်ဒီး သးဃ့ထီၣ်ဝဲဒၣ်တၢ်မၤစၢၤ ပအဲၣ်ဒိးဟးထီၣ်ကွံာ် ပအဲၣ်ဒိးက့ၤလၢဒၢးန့ၣ်လီၤ. ဝံၤဘျီန့ၣ်ဒီး လဲၤသံကွၢ်ကဒီးဝဲဒၣ်လၢ Ethiopia တဂၤ, အဝဲန့ၣ် တဲဝဲဒၣ်လၢသးဟဲမၤတၢ်ဖဲဖဲအံၤန့ၣ် သးတသ့ၣ်ညါနီတစဲးဘၣ်လၢကဘၣ်တၢ်လဲၤလံၣ်အီၣ်သး, ဝံၤဘျီန့ၣ်ဒီး သးကဘၣ်လဲၤကဲဝဲဒၣ် call center scammer သ့ၣ်တဖၣ်. အအံၤတဂၤအံၤန့ၣ် နာ်န့ၢ်ပှၤဂၤစဲး တဲဝဲနီၤ Ethiopia တဂၤ တဲဝဲပှၤလံၣ်အီၣ်သးဖဲန့ၣ် သးတူၢ်နးတူၢ်ဖှီၣ်တၢ်ဖဲန့ၣ် တၢ်ဆၢကတီၢ်ထီၣ်ဘးတနံၣ်လံ တဲဝဲဒၣ်. တကးဒံးဘၣ် ခဲခါအံၤန့ၣ် တဲဝဲဒၣ် ပှၤ Ethiopia အိၣ်တ့ၢ်က့ၤလၢသးလီၢ်ခံန့ၣ် တဘျုးဂၤညါဒံး လိၣ်ဘၣ်တၢ်မၤစၢၤ ဒ်သိးဒီးကထူၣ်ဖျဲးထီၣ်ဒ်သိးဒီးသးစ့ၢ်ကီးန့ၣ်လီၤ. အဝဲန့ၣ် Ethiopia တဂၤ ပာ်ဖျါထီၣ်ဝဲဒၣ်ဒ်န့ၣ်. ဝံၤဘျီန့ၣ် ပှၤမၤတၢ်ကစီၣ်လဲၤသံကွၢ်ကဒီးလၢ India လၢကီၢ်လၤသူတဂၤ, အအံၤတဂၤအံၤန့ၣ် တဲဝဲဒၣ်ဒ်န့ၣ်စ့ၢ်ကီး တဲဝဲဒၣ်လၢဘၣ်တၢ်လံၣ်အီၣ်အီၤ လၢကဘၣ်ဟဲမၤတၢ်ဖဲအံၤ နီၢ်ကစၢ်န့ၣ် တသ့ၣ်ညါနီတစဲးဘၣ် လၢကဘၣ်ဟဲကဲ scammer ကကအံၤ. ဝံၤဘျီန့ၣ် တဲဝဲဒၣ်ခဲခါအံၤန့ၣ် India လၢဘၣ်တၢ်လံၣ်အီၣ်လၢတၢ်ကိးပူၤန့ၣ် အိၣ်တ့ၢ်ဒံးဒီဒူၣ်ညါ, အဃိသတးဒီးပှၤသ့ၣ်တဖၣ်န့ၣ် လိၣ်ဘၣ်တၢ်မၤစၢၤ, လိၣ်ဘၣ်တၢ်မၤစၢၤ တဲဝဲဒၣ်. မ့ၢ်သ့န့ၣ်ဒီး ဆဲးကျိးန့ၢ်ပှၤလၢ India အမီၤသီအရူ ဒ်သိးဒီးကမၤထူၣ်ဖျဲးထီၣ်ကွံာ်ပှၤလၢအဆိအချ့အံၤတက့ၢ်. အဝဲန့ၣ်ဒီးလၢ India တကပၤ, တၢ်လၢ India န့ၣ် ပှၤလံၣ်အီၣ်လၢကဟဲမၤတၢ်န့ၣ် ဘၣ်မနုၤဃိသတးလဲၣ်, တၢ်လၢ India န့ၣ် တၢ်ဒ်သိးဒီးယသ့ၣ်ညါန့ၣ် အသုဝဲသ့ၣ်တဖၣ် မ့ၢ်ပှၤလၢအတဲကီၤလၤဝါဘၣ်နၤဧၢ, တၢ်လၢကီၤလၤသူဒူၣ်န့ၣ် ပထံၣ်ဘၣ်လၢဟီၣ်ခိၣ်ဒီဖျၢၣ်တၢ်ဖံးတၢ်မၤလၢပတီၢ်ထီန့ၣ် ပှၤငါကီၤလၤသူရၣ်မး. အဃိသတးဒီးန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သ့တၢ်ဘၣ် ကတိၤကီၤလၤဝါကျိာ်သ့, သူ computer မဒုမတၤ IT သ့ကနၤလီၤ. အဃိသတးဒီးန့ၣ် ယဆိကမိၣ်တၢ်ဘၣ်ဒီး ခီဖျိလၢသုဝဲသ့ၣ်တဖၣ်အိၣ်ဒီးတၢ်သ့တၢ်ဘၣ်ဒ်န့ၣ်အဃိန့ၣ်ဒီး ပှၤလံၣ်အီၣ် ညီကၣ်ကံၣ်ဟဲမၤဝဲဒၣ်တၢ်လၢအံၤန့ၣ်လီၤ. တသ့ၣ်ညါလိာ်သးဘၣ် လၢဘၣ်တၢ်လံၣ်အီၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်လၢအကတၢၢ်ပှၤ 61 ဂၤအံၤန့ၣ် ပၣ်ဃုာ်ဝဲဒၣ် တရူးန့ၣ် 39 ဂၤ, ဝံၤဘျီန့ၣ် Kazakhstan တဂၤ, Indonesia ယဲၢ်ဂၤ, Ethiopia တဂၤ, Pakistan တဂၤ, Malaysia တဂၤ, India န့ၣ် 13 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤ 61 ဂၤ အိၣ်ဝဲဒၣ်ကီၢ် တရူးကီၢ်, Kazakhstan ကီၢ်, Indonesia ကီၢ်, Ethiopia ကီၢ်, Pakistan ကီၢ်, Malaysia ကီၢ်, India ကီၢ်, ဟဲဝဲဒၣ်လၢကီၢ်နွံဘ့ၣ်, 61 ဂၤ ဟဲဝဲဒၣ်လၢကီၢ်နွံဘ့ၣ်န့ၣ်လီၤ. ဘၣ်တၢ်ဟဲလံၣ်ဖှိၣ်အီၣ်ဝဲဒၣ်အီၤဖဲဖဲန့ၣ်န့ၣ် ကျၢၤတၢ်နီတမံၤဘၣ်တဲဝဲဒၣ်. နီၢ်ကီၢ်န့ၣ်ဒုးပှၤသ့ၣ်တဖၣ်မ့ၢ်ပှၤလၢ ယဆိကမိၣ်သးအိၣ်ဒီးတၢ်သ့တၢ်ဘၣ်လီၤ. မ့ၢ်တအိၣ်ဒီးတၢ်သ့တၢ်ဘၣ်ဘၣ် နသူကီၤလၤဝါကျိာ် နသူအဲကလံးကျိာ်တသ့ဘၣ်. ခီဖျိလၢပှၤသူအဲကလံးကျိာ်ဒီးအဃိသတးဒီး သုဝဲသ့ၣ်တဖၣ်အိၣ်ဒီးတၢ်သ့တၢ်ဘၣ်လၢသူအဲကလံးကျိာ်ဒီး OK တၢ်သ့တၢ်ဘၣ်တခါယမၤသ့, အထိန့ၣ်ပှၤကလွဲန့ၢ်ကွဲန့ၢ်အီၤလၢနမၤတၢ်ကန့ၣ်ကန့ၣ်အသး, နာ်အီၣ်ဝဲဒၣ်အဃိဒီးဟဲဝဲဒၣ်န့ၣ် ကတၢၢ်ကတၢၢ်ဘျီဒီး လီၤဝဲဒၣ်လၢဘၢပူၤခဲလၢာ်ခဲဆ့ဖဲန့ၣ်န့ၣ် ကၢဖှိၣ်ဝဲဒၣ်သးဖဲန့ၣ်န့ၣ် လၢတရူးဒီးတလၢၤဒီးပယီၤ ကယၤပာ်ကလးနီၤ နကနၣ်ကီးမး အ့သံအိပယါအိၣ်ကၢတလၢာ် ပှၤတဂၤလၢ Africa နီၤ ပှၤလံၣ်အီၤဟဲတုၤလၢအံၤဒံး လၢ Kazakhstan တဂၤမးန့ၣ် နီၤ တဘူးကံတဘူးကီးကံဘၣ် မ့မ့ၢ်လၢ Pakistan န့ၣ်ဒီး ပကတဲတ့ၢ်မးလၢဘူးတစဲးဒံး India န့ၣ်ဘူးဒံး Malaysia ဘူးဒံး နီၤ တရူးန့ၣ်လိၣ်တဲလၢၤဘၣ် နီၤ Indonesia နာ်က့ဘူးဒံးက့ အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် နီၤ ပှၤ 60 တဂၤအံၤ မ့ၢ်ပှၤလၢဘၣ်တၢ်လံၣ်အီၣ်အီၤ ဝံၤဘျီန့ၣ်ဒီး ထူၣ်ဖျဲးထီၣ်ကွံာ်ဝဲဒၣ်ဖဲအပူၤကွံာ် နီၤ ဒီးတနံၤညါအံၤန့ၣ် နီၤ BGF ဟဲဆှၢက့ၤအသုဝဲသ့ၣ်တဖၣ် လၢယိၤအစုပူၤဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ The Reporter ကွဲးပာ်ဖျါဃာ်ဝဲဒၣ် ဒီးယဟံးန့ၢ်ဒီးယဟဲတဲပၠးဂုာ်တံၤသကိး လၢမုၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.